ကဲ နံၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်, ဂီၤလၢအဂ့ၤနီၤ, လၢပအိၣ်ဒီးဂီၤလၢအဂ့ၤ, နံၤလၢအဂ့ၤကိးဂၤဒဲး လၢဒီပုၢ်ဒီဝဲၢ်တနီၤနီၤအိၣ်လၢ ကီၢ်မုၢ်ထီၣ် ကီၢ်ကၠီၣ်တဲၣ်တကပၤဒီး ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တနံၤတၢ်ကစီၣ်လၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ် တၢ်ကစီၣ်ကအိၣ်ဝဲခံပတီၢ်, ကမ့ၢ်ဝဲဒၣ်သုးက့ 6 အတၢ်ဒုးကစီၣ်ဒီးသုးက့ 1 တၢ်ဒုးကစီၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢကတဲပၠးဒီပုၢ်ဒီဝဲၢ်န့ၣ် ဒီးအဝဲဒၣ်သုးက့ 6 KNLA သုးက့ 6 တပၤ တၢ်ဖီၣ်သမူချုးဝဲဒၣ်သုးမီၤစိရိၤတဂၤဒီး တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်, ဒီးအဝဲသုးမီၤစိရိၤပှၤသံဝဲအါဂီၢ်စ့ၢ်ကီးတခါ, ဒီးတၢ်ကစီၣ်ခံဂၤတခါန့ၣ် မ့ၢ်ဝဲဒၣ်လၢမ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်မီၤစကိၤကီၢ်ဆၣ် KNLA သုးရ့ၣ် 2 တၢ်ပၢဟီၣ်ကဝီၤ လၢပသ့ၣ်ညါဘၣ်ဝဲဒၣ် အဝဲတနၢ်ထူၣ်စီၤသုးကျိၤ တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်လၢမီၤစကိၤ အဝဲဒၣ်ဖဲအပီၣ်ဝ့ၢ်မ့ၢ်နီၤ, တၢ်လၢအပီၣ်န့ၣ် ပယီၤကိးအပီၣ်မြို့နယ်န့ၣ် နီၢ်နီၢ်ဒ်မ့မ့ၢ်လၢပ အဝဲ KNU တၢ်ပာ်ပနီၣ်ဒ်န့ၣ် မ့ၢ်ဒၣ်မီၤစကိၤကီၢ်ဆၣ်မ့ၢ်နီၤ, ပယီၤကိးကိးလၢအပီၣ်ကီၢ်ဆၣ်ဒ်န့ၣ် အပီၣ်ဝ့ၢ် ဖဲဝ့ၢ်တကူၣ်ဒီးမီၣ်လမၠဲၣ် အဝဲသိလ့ၣ်ကျဲကပၤဖဲန့ၣ် သုးမီၤစိရိၤပၢၤကီၢ်တၢ်လီၢ်ဘၣ်တၢ်လဲၤတၢၤ drone မ့ၣ်ပိၢ်ဖဲန့ၣ် တၢ်သံတၢ်ပှၢ်တၢ်ဘၣ်ဒိအိၣ်ဝဲစ့ၢ်ကီးအဂ့ၢ်န့ၣ်လီၤ. Okay, ပကလဲၤကဒီးလၢတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတပတီၢ်အံၤန့ၣ် မ့ၢ်ဝဲဒၣ် အဝဲဒၣ် Tachileik News Agency အတၢ်ကစီၣ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤ တဂီၤညါအံၤလီၤမ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ဒီးကီးတရံးကီၢ်ဆၣ် Okay, မ့ၢ်ဝဲနီၤ, KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် သုးမီၤစိရိၤအသုးခိၣ် လၢအမ့ၢ်ဝဲဒၣ် ဗိုလ်ကြီးရဲမင်းထွန်းနီၤ, ဗိုလ်ကြီးရဲမင်းထွန်း ဘၣ်တၢ်ဖီၣ်သမူချုးအီၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါအီကူး 28 သီ 2023 အနံၤ, 2023 အနံၤ ကဘၣ်ဝဲဒၣ်ဖဲ အနံၤ သုးခိၣ်တဂၤလၢဘၣ်တၢ်ဖီၣ်သမူချုးဝဲန့ၣ် ကၠၢဖၠူၣ်စ့ၣ်ကၠီ လၢအမ့ၢ်ဝဲဒၣ် ပသ့ၣ်ညါကၠၢဖၠူၣ်စ့ၣ်ကၠီ လၢအမ့ၢ်ဝဲဒၣ်ပိာ်ကၠီၤသဲး တီခိၣ်ရိၣ်မဲဝဲ လၢအအိၣ်ဝဲလၢ KNLA စုဒုၣ်စုတီၤဖီလာ် အဝဲ KNLA သုးရ့ၣ် 27 သုးဒ့ 4 အစုဒုၣ်စုတီၤဖီလာ် ဒီးအဝဲပာ်ဖှိၣ်ဃုာ်အသး ဒီး PDF သ့ၣ်တဖၣ်လၢဒုးအိၣ်ထီၣ်ဝဲဒၣ် ကၠၢဖၠူၣ်အသုးကျိၤ ဘီသိၣ်ဝါသုးကျိၤအံၤန့ၣ် ဘၣ်တၢ်တီခိၣ်ရိၣ်မဲလၢပိာ်ကၠီၤသဲးန့ၣ်လီၤ. အဝဲကၠၢဖၠူၣ်စ့ၣ်ကၠီ အဝဲ ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်လီၢ်ဖဲကၠၢဖၠူၣ်စ့ၣ်ကၠီဃုာ်ဝဲဝဲဟီၣ်ကဝီၤ, ကၠၢဖၠူၣ်အသုးကျိၤဃုာ်ဝဲဝဲဟီၣ်ကဝီၤ, ဘီသိၣ်ဝါသုးကျိၤဃုာ်ဝဲဟီၣ်ကဝီၤ သုးမီၤစိရိၤအသုးခိၣ်လၢအမ့ၢ် အဝဲ ဗိုလ်ကြီးရဲမင်းထွန်း အဝဲကူကၤဝဲဒီးကမျၢၢ်ကူကၤ ဒီးလ့ၣ်လိာ်က့ၤထီၣ်ဝဲအခါ ဘၣ်တၢ်သမံသမိးဝဲကမျၢၢ်သိလ့ၣ်အဆၢကတီၢ်အခါန့ၣ်, ဖဲတၢ်သမံသမိးဝဲကမျၢၢ်သိလ့ၣ်အဆၢကတီၢ်အခါန့ၣ် တၢ်ကွၢ်အီၤလီၤဆီ လီၤဂာ်ဒ်သိးပှၤထံၣ်ဘူးဘၣ်အီၤတဘျီအဃိသတးဒီး တၢ်သမံသမိးဝဲဒၣ်အထၢၣ်အမီၤသ့ၣ်တဖၣ်ဒီးတၢ်ထံၣ်န့ၢ်ဝဲဒၣ်ဒီး သုးအဝဲဒိးတ့ၢ်တၢ်ဂီၤဒီးသုးကူသုးကၤ ဟံးမူဒါလီၢ်လၤဒီးအလံာ်လဲၢ်စရီပတီၢ်လၢ ဘၣ်ထွဲဘၣ်ဃးဒီးသုးဂ့ၢ်ဝီတကပၤအဃိ ဘီသိၣ်ဝါသုးကျိၤဖီၣ်သမူအီၤချုးဝဲန့ၣ်လီၤ. သုးမီၤစိရိၤ ဗိုလ်ကြီးရဲမင်းထွန်း အသုးရ့ၣ်သုးထံးအဝဲၤလီၢ်လီၤတံၢ်လီၤဆဲးလၢအပူၤကွံာ်န့ၣ်မ့ၢ်ဝဲဒၣ် သုးရ့ၣ် ခမရ 207 အသုးရ့ၣ်ဒီး ဆၢကတီၢ်ဖဲတၢ်ဖီၣ်ချုးအီၤအခါ အဝဲဟံးမူဒါလၢမုၢ်ထီၣ်ကလံၤထံး လၢပသ့ၣ်ညါဝဲအစစ်တောင်တိုင်းစစ်ဌာနချုပ် အသုးဝဲၤလီၢ်ခိၣ်သ့ၣ် သုးရ့ၣ်လၢအမ့ၢ်ဝဲ ခမရ 350 အသုးရ့ၣ် အဝဲဖီၣ်မူဒါဖဲန့ၣ်န့ၣ်လီၤ. ဒီးသုးမီၤစိရိၤသုးခိၣ်ရဲမင်းထွန်းအံၤ အဝဲမ့ၢ်ဝဲဒၣ်ပှၤလၢအအိၣ်လၢ အဝဲပကတဲလဲၣ် အိၣ်ဖျဲၣ်အတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်လၢ မိထံလၣ်ဝ့ၢ် ဟီၣ်ကဝီၤပူၤ ဒီးအပၢ်န့ၣ်မံၤမ့ၢ်ဝဲဒၣ် မျိုးဝင်းထွန်း မျိုးဝင်းထွန်း ဒီးအမိၢ်န့ၣ်မံၤမ့ၢ်ဝဲဒၣ် မအေးအေးခိုင် န့ၣ်လီၤ. ဒီးဖဲတၢ်ဖီၣ်ချုးအီၤအခါ ဘၣ်ဖဲတၢ်သမံသမိးကမျၢၢ်သိလ့ၣ်တဲဝဲဒၣ် ဖဲတၢ်သမံသမိးအခါတၢ်ထံၣ်ဃုာ်ဒီး တၢ်ဂီၤတၢ်ဖီၣ်အခီပညီန့ၣ် တၢ်အုၣ်သးသ့ၣ်တဖၣ်အဃိန့ၣ် ဘၣ်တၢ်ဖီၣ်အီၤန့ၣ်လီၤ. ရဲမင်းထွန်းအံၤ အသးနံၣ်အိၣ်ဝဲဒၣ် 44 နံၣ်, အဝဲဖျိထီၣ်စ့ၢ်ကီးဝဲသုးမီၤစိရိၤအဖၠၣ်စိမိၤကၠိ 54 ဝီတဝီ, ဒီးအဝဲမ့ၢ်စ့ၢ်ကီးပှၤလၢဖျိစိဝဲဒၣ်ဘၣ်ဃးလၢ computer အဝဲအတၢ်သ့တၢ်ဘၣ်သ့ၣ်တဖၣ်န့ၣ်လီၤ. ဒီးအဝဲန့ၢ်စ့ၢ်ကီးဝဲဒၣ် ဘွဲ့သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိတဲဒၣ်နီၤ, တနံၤအံၤ ဖဲလါအီကူး 28 သီ 2023 ဟါလီၤခီ 4 နၣ်ရံၣ်တခီအဆၢကတီၢ် KNU ဒူပျၢ်ယၤကီၢ်ရ့ၣ်ဒီးတလၢၤကီၢ်စဲၣ်အဘၢၣ်စၢၤ လၢအမ့ၢ်ဝဲဒၣ်တလၢၤကီၢ်စဲၣ်တပၤ ယ့ကီၢ်ဆၣ်အပူၤလၢသကဒံၣ် သကဒံၣ် သကဒံၣ် သကဒံၣ်သဝီအကပၤဖဲန့ၣ် သုးမီၤစိရိၤအသုးဂံၢ်ဘါ အသုးကျိၤတဘိလၢအဂံၢ်ဘါကအိၣ်ဝဲ 150 ဂၤ လၢကဟဲထီၣ်လူၤန့ၢ်က့ၤအသုးခိၣ်အဂီၢ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးပာ်ဖှိၣ်ဒီးဘီၣ်သိၣ်ဝါသုးကျိၤသ့ၣ်တဖၣ်အဃိ လၢတၢ်ဒုးကတီၢ် ကဲထီၣ်သးဝဲအံၤ သုးမီၤစိရိၤတကပၤ သံဝဲဒၣ်ခွံဂၤဒီးဘၣ်ဒိဝဲဒၣ် 28 ဂၤအဂ့ၢ်န့ၣ် ဘီၣ်သိၣ်ဝီသုးကျိၤပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့ဃု, ပကလဲၤကဒီးလၢတၢ်ကဲထီၣ်သးလၢအဝဲဒၣ် သုးက့တၢတၢ်ဒုးကစီၣ်တကပၤမ့ၢ်နီၤ, မဟါကဒီးတဲပၠးဝံၤလံတခါလၢ တၢ်ကဲထီၣ်သးလၢအဝဲဒၣ် ကၠၢ်ထူန့ၣ် တနံၤညါဒီးတၢ်ကဲထီၣ်သးလၢ Moscow အပၢ်အံၤမ့ၢ်နီၤ. KNLA သုးက့, KNU KNLA ဒူသထူၣ်ကီၢ်ရ့ၣ်မ့ၢ်လၢခါမ့ၢ်နီၤ, ဒူသထူၣ်ကီၢ်ရ့ၣ်လၢအမ့ၢ်ဝဲ KNLA သုးက့တၢနီၤ, တၢ်ဒုးကဲထီၣ်နီၤ, Moscow ကီၢ်ဆၣ်လၢအမ့ၢ်ဝဲဒၣ်ဘၣ်တၢ်ကိးလၢ ပီၣ်မၠိၣ် ပီၣ်ကီၢ်ဆၣ်အံၤနီၤ, သုးမီၤစိရိၤပၢၤကီၢ်တၢ်လီၢ်စခါဖးဒိၣ် ဘၣ်တၢ်လဲၤတၢၤလီၤဒီး drone မ့ၣ်ပိၢ်ဒီးတၢ်နုာ်လီၤခးဝဲစ့ၢ်ကီးန့ၣ်လီၤ. ပီၣ်ကီၢ်ဆၣ် Moscow ကီၢ်ဆၣ်နီၤ, အဝဲပီၣ်ဝ့ၢ် ကဝီၤဒ့ဖဲအိၣ်ဖဲဝ့ၢ်တကူၣ်ဒီးမီလမၠဲၣ် အသိလ့ၣ်ကျဲမုၢ်ကပၤ လၢကျဲမုၢ်ခီတဲာ်ဝဲအံၤန့ၣ် အကပၤ သုးမီၤစိရိၤပၢၤကီၢ်စခါ ဒီးအဝဲအရူအတ့တဖၣ် ဖဲလါအီကူး 27 သီ 2023 ဟါခီအဆၢကတီၢ်န့ၣ် သုးမီၤစိရိၤပၢၤကီၢ်စခါနီၤ အဝဲအဂၢၤကတီၤ နၢ်ထ့ပျံၤထါစုၣ်အကပၤ ဒီးထွ့အိၣ်ယိနီၤ, ထွ့အိၣ်ယိ ခီပညီ သုးမီၤစိရိၤအရူအလီၢ်ခံ ဖဲတၢ်တ့ထီၣ်ဝဲထံဒၢအကပၤန့ၣ် ဘၣ်တၢ်တၢၤလီၤဒီး drone မ့ၣ်ပိၢ်ဖဲန့ၣ် လီၤတဲာ်ပိၢ်ဖးဝဲသၢဖျၢၣ်န့ၣ်လီၤ. မ့ၣ်ပိၢ်လီၤတဲာ်ကွံာ်, မ့ၣ်ပိၢ်လီၤတဲာ်ကွံာ်ဝံၤအလီၢ်ခံ တၢ်နုာ်လီၤခးဒီးတၢ်ခးလိာ်သး ကျိသီၣ်ဝဲတဆံးတက့ၢ်ဝံၤ ဒီးကျိပတုာ်ဝဲဒၣ်န့ၣ်လီၤ. ပှၤဟီၣ်ကဝီၤဖိလၢအိၣ်ဖဲန့ၣ်တဂၤအီၤဒုးန့ၣ် ပာ်ဖျါထီၣ်ဝဲဒ်အံၤ တဲဝဲဒၣ် တၢ်ကဲထီၣ်သးဖဲ တၢ်ကဲထီၣ်သးဖဲသုးမီၤစိရိၤတၢ်လဲၤတၢၤလီၤဝဲ drone အဝဲအတၢ်လီၢ်ဖဲဖဲန့ၣ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုးလီၤဂာ်ဒ်သိးတအိၣ်ဘၣ်. ညီနုၢ်အသိးန့ၣ် သုးမီၤစိရိၤတကပၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးမ့ၢ်အိၣ်န့ၣ် အဝဲသ့ၣ် ကိးဝဲဒၣ် အဝဲဒၣ်ဂံၢ်ဂီၤအူ အ့မံၤလၢအကါမ့ၢ်ဂ့ၤ ဒီးတီၣ်ထီၣ်ဝဲပှၤစါသ့ၣ်တဖၣ်ဒီး အဝဲသ့ၣ်ဟးထီၣ်ကစုဒုဝဲဒ်န့ၣ်ထီဘိလီၤ. ဘၣ်ဆၣ်တဘျီအံၤဒုးတထံၣ်တၢ်နီတမံၤဘၣ် အိၣ်ဘှ့ၣ်ကလာ်လီၤ တၢ်ဒုးကဲထီၣ်ဝံၤ တၢ်ဃိထံတံၢ် တၢ်ဃိထံလီၤတံၢ်တၢ်ပာ်ဖျါ တၢ်ဒုးလၢတၢ်ကဲထီၣ်သးဖဲဒူသထူၣ်ကီၢ်ရ့ၣ် ဖဲလၢအမ့ၢ်ဝဲဒၣ် Moscow တၢ်ပၢဖဲ အဝဲဒၣ် ယ့ဝ့ၢ်အံၤန့ၣ် sorry လၢအမ့ၢ်ဝဲဒၣ်ပီၣ်ဝ့ၢ်အံၤန့ၣ် KNLA သုးက့တၢ စုဒုၣ်စုတီၤဖီလာ် KNLA သုးက့တၢ စုဒုၣ်စုတီၤဖီလာ် သုးရ့ၣ်ခံ တၢ်ပၢဟီၣ်ကဝီၤ တီခိၣ်ရိၣ်မဲဝဲဒီး PDF ပကဖ SOS အပှၤပာ်ဖှိၣ်လၢအကိးလီၤသးလၢ အဝဲအသ့ၣ်သုးကျိၤတဘိလၢအမ့ၢ်ဝဲ တနၢ်ထူၣ်စီသုးကျိၤတဖၣ်အံၤန့ၣ် အသ့ၣ်ပာ်ဖျါထီၣ်ဝဲလၢဖဲတၢ်လဲၤတၢၤလီၤ drone မ့ၣ်ပိၢ်န့ၣ် ခဲလၢာ်ခဲဆ့န့ၣ် လဲၤတၢၤလီၤဝဲမ့ၣ်ပိၢ်န့ၣ်ခဲလၢာ်နွံဖျၢၣ် တၢ်ဂ့ၢ်အံၤ တနၢ်ထူၣ်စီသုးကျိၤပာ်ဖျါထီၣ်ဝဲလီၤ. လၢတၢ်လဲၤတၢၤလီၤမ့ၣ်ပိၢ်ဘျီဝဲအံၤန့ၣ် သုးမီၤစိရိၤတကပၤနီၤ သုးမီၤစိရိၤတကပၤ ပှၤလၢအဟံးမူဒါလၢဘၣ်ဃးဝဲဒၣ်လၢသုးမီၤစိရိၤအကီၢ်ဆၣ် အပှၤဘၣ်မူဘၣ်ဒါ လၢအမ့ၢ်ဝဲဒၣ် ဗိုလ်မှူး ကျော်နိုင်ဦး ဒီးအသုးခိၣ်စိတဂၤ အသုးသရၣ်ခံပျ့တဂၤ ဒီးအသုးဖိခံဂၤန့ၣ် ဘၣ်ဒိသံဝဲဒၣ်ဒီး drone မ့ၣ်ပိၢ်ဒီးတၢ်နုာ်လီၤခးဝဲန့ၣ်လီၤ. လၢတၢ်ဂ့ၢ်အံၤအဖီခိၣ် တၢ်ကစီၣ်လၢဃိထံအီၤသ့ၣ်တဖၣ်ဒ်အမ့ၢ်ဝဲ အသးလူၤခၣ်တခီန့ၣ် ပာ်ဂၢၢ်ပာ်ကျၢၤဝဲဒံးဘၣ်. ဘၣ်ဆၣ်သနာ်က့ တၢ်ကစီၣ်လၢ KNLA သုးရ့ၣ်ခံ တနၢ်ထူၣ်စီသုးကျိၤတပၤဒီး ထုးထီၣ်ပာ်ဖျါဝဲလံန့ၣ်လီၤ. အဃိန့ၣ် Moscow ကီၢ်ဆၣ်အပူၤ သုးမီၤစိရိၤအတၢ်လီၢ်အပၢၤကီၢ်စခါလၢအမ့ၢ်ဝဲဒၣ် အဝဲဒၣ် အဝဲဖဲပီၣ်ကီၢ်ဆၣ်အံၤန့ၣ် ခဲလၢာ်ခဲဆ့န့ၣ် ဘၣ်တၢ်လဲၤနုာ်လီၤခးဝဲဒၣ်ပှဲၤထီၣ်ဝဲဒၣ်ထီၣ်ဘးဝဲဒၣ်သၢဘျီလံ ဖဲလၢသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. တၢ်ဂ့ၢ်တၢ်ကျိၤတၢတခါဒီး ဒ်ပတဲတ့ၢ်အသိးလီၤ. မ့ၢ်ဝဲဒၣ်လၢပသ့ၣ်ညါဘၣ်ဝဲဒၣ်လၢတၢ်ဖီၣ်သမူချုးဝဲသုးမီၤစိရိၤ ဗိုလ်ကြီး ရဲမင်းထွန်း တဂၤလၢသုးက့ဃုဟီၣ်ကဝီၤပူၤ လၢအမ့ၢ်ဝဲဒၣ်ဘီၣ်သိၣ်ဝါသုးကျိၤ ဖီၣ်သမူအီၤချုး ဒီးသ့ၣ်လိၣ်က့ၤအပှၤဒီးဟဲထီၣ်ဒီးပှၤခးဝဲသ့ၣ်နီၤ ပှၤခးဝဲသ့ၣ်ဒီးပှၤသံဝဲဒၣ်ခဲလၢာ်ခဲဆ့န့ၣ် ခွံဂၤ ဘၣ်ဒိ 28 ဂၤ ဒီးတၢ်ကစီၣ်ခံဂၤတခါလၢသုးက့တၢတၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤ လၢတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်လၢအဂုၤအဂၤ မ့ၢ်လီၤတိၢ်လီၤဆီ မ့ၢ်အိၣ်ဒီးတမံၤမံၤအီၤ ခဲမဟါကစဲးပာ်ဖျါန့ၢ်ဒီပုၢ်ဒီဝဲၢ်နီၤ. မုၢ်ကီးတၢ်ကစီၣ်ဒုးနုာ်လီၤကဒီးတခါ တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးကဒီးလၢသုးက့သၢတကပၤလီၤ. ပှၤခးကဒီးကျိဖးဒိၣ်လီၤလံမ့ၢ်နီၤ. ဘၣ်ဒိဒီး ဖိဒံဖိသၣ်တၢ်သံတၢ်ပှၢ်ဒုးအိၣ် ဘၣ်ဆၣ်သနာ်က့ တၢ်ကစီၣ်နုာ်လီၤဒ်န့ၣ် လၢပှဲၤတဝံၤဒံးဘၣ်အဃိဒီး အဝဲခဲမဟါမး တၢ်ဂ့ၢ်တၢ်ကျိၤမ့ၢ်အိၣ်ဒီး ကစဲးပာ်ဖှိၣ်န့ၢ်က့ၤဒီပုၢ်ဒီဝဲၢ် ဘၣ်ဃးလၢတၢ်ကဲထီၣ်သးလၢကီၢ်ပူၤ ဒီးတၢ်ဒုးတၢ်ယၤလၢ ကလုာ်ဒူၣ်ပီၣ်စုကဝဲၤဟီၣ်ကဝီၤအဂၤမ့ၢ်ဂ့ၤ လၢပကညီတၢ်ပၢတၢ်ဆှၢဟီၣ်ကဝီၤမ့ၢ်ဂ့ၤန့ၣ် ကစဲးပာ်ဒီပုၢ်ဒီဝဲၢ်ခဲမဟါန့ၣ်လီၤ. ဒီပုၢ်ဒီဝဲၢ် တဂီၤညါဒုးကမ့ၢ်ဒၣ်ထဲလီၤ. အဝဲ လၢဒီပုၢ်ဒီဝဲၢ်အိၣ်တနီၤနီၤဒီးကမ့ၢ်ဝဲလၢနၤလၢအဂ့ၤ တနီၤနီၤအိၣ်ဒီးကမ့ၢ်နံၤလၢအဂ့ၤ အဃိတၢ်န့ၣ် ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး ဂီၤနံၤဟါနၤလၢအဂ့ၤကိးဂၤဒဲး တၢ်ဘျုး.